ပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်တၢ်ကွဲးတခါလၢ Transborder News အဝဲဒၣ်နီၢ်ကီၢ်န့ၣ် တၢ်ကစီၣ်တခါကွဲးဝဲထီမး ဘၣ်ဆၣ်သနာ်က့ဒီး ယကဟံးန့ၢ်က့ၤထဲတနီၤ, ယကဟဲတဲပၠးဂ့ၤတံၤသကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်နီၤ, တၢ်ဂ့ၢ်တၢ်ကျိၤလၢယကတဲပၠးတံၤသကိးသ့ၣ်တဖၣ်လၢတဂီၤညါအံၤန့ၣ် ဘၣ်တၢ်ကွဲးဃာ်ဝဲဒၣ်ဖဲမဟါတနံၤနီၤ, ဖဲလါထီၣ် 9 8 2023 အဝဲကွဲးဝဲဒၣ်တၢ်ကစီၣ်ခိၣ်တီတဲဝဲ เสนอชายแดนตะวันตกเป็น No Fly Zone เหตุทหารพม่าส่งบินรบทิ้งระเบิดพื้นที่พลเรือน กัณวีร์แนะเปิดประตูสู่มนุษยธรรม นักวิชาการชี้รัฐบาลทหารพม่าละเมิดกฎหมายระหว่างประเทศหลายฉบับ တဲဝဲဒၣ်လၢအယိၤ အဝဲဘျီၣ်ကရူၢ်တဂၤ အဝဲအ party န့ၣ် အဘျီၣ်ကရူၢ်အိၣ်တဂၤလီၤ. ကိးဝဲဒၣ် พรรคเป็นธรรม เป็นธรรม party အဝဲပှၤဘၣ်မူဘၣ်ဒါတဂၤအံၤန့ၣ် အမံၤလၢ กัณวีร์ สืบแสง အဝဲအိၣ်ဒီး အဝဲမ့ၢ်ပှၤတဂၤလၢဟူးဂဲၤဝဲဒၣ် လၢထံဆၢကီၢ်ဆၢ အဃိသတးဒီး အဝဲအိၣ်ဒီးတၢ်ထံၣ်တုာ်ကွၢ်ဖျါ ဘၣ်ဃးဒီးတၢ်ကီတၢ်ခဲလၢအကဲထီၣ်သး လၢတၢ်ဒုးတၢ်ယၤလၢ ကီၢ်ပယီၤပူၤသ့ၣ်တဖၣ်န့ၣ်ဒိၣ်မး, အဝဲထံၣ်တုာ်ကွၢ်ဖျါဝဲဒၣ်ဒိၣ်မး ဒီးဘၣ်ယိၣ်ဘၣ်ဘီတၢ် အနံၣ်အါလါအါလံ, ခီဖျိလၢအဝဲမ့ၢ်ပှၤတဂၤလၢ ပကတဲတ့ၢ်မးလၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အဝဲ ပကတဲဒ်လဲၣ် ယိၤတဲဝဲဒၣ် ใส่ใจ အဝဲဒၣ်နၢ်ပၢၢ်ဝဲဒၣ်ဂ့ၤဂ့ၤဘၣ်ဘၣ်အဃိသတးဒီးန့ၣ် တဲဝဲဒၣ်မ့ၢ်သ့န့ၣ် အဲၣ်ဒိးဒုးကဲထီၣ်ဝဲဒၣ်လၢယိၤကီၢ်မုၢ်နုာ်တကပၤ, ဖဲယအိၣ်တၢ်လီၢ်အံၤလီၤ, ဖဲတၢ်ကီၢ်ရ့ၣ်အံၤန့ၣ် ပကိးလၢယိၤမုၢ်ကီၢ်မုၢ်နုာ်, တဲဝဲဒၣ်လၢမ့ၢ်သ့န့ၣ် ဘၣ်သးဒုးကဲထီၣ်ဝဲဒၣ်လၢ no fly zone ခီဖျိလၢပယီၤသုးန့ၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်တလီၢ်လီၢ်လၢပှၤကမျၢၢ်သ့ၣ်တဖၣ်တၢ်အိၣ်တၢ်ဆိးအလီၢ်န့ၣ်လီၤ. ဘၣ်ဃးဒီး no fly zone န့ၣ်န့ၣ် လၢညါန့ၣ် ယတဲပၠးဂ့ၤတံၤသကိးသ့ၣ်တဖၣ်တဘျီလံ. ဖဲန့ၣ်အခါန့ၣ်ဒီး ယိၤပဒိၣ်လီၢ်လံၤတဂၤကိးဝဲဒၣ်မံၤလၢ กษิตน์ ภิรมย์ အဝဲကတိၤဘၣ်ဃးဒီး no fly zone အဂ့ၢ်တခါအံၤစ့ၢ်ကီး, အဝဲထံၣ်တုာ်ကွၢ်ဖျါဝဲဒၣ်စ့ၢ်ကီးလၢ ပယီၤန့ၣ် မ့ၢ်ဟူးထီၣ်ဟူးထီၣ်န့ၣ် ဟဲတၢၤလီၤမ့ၣ်ပိၢ်လၢအပှၤ သဝီဖိပှၤသ့ၣ်တဖၣ်န့ၣ် အဒၢးအလီၢ် အဃိသတးန့ၣ် ကွၢ်ဝဲဒၣ်တၢ်တခါဒုးတၢ်တဘၣ်လၢၤဘၣ်. နမ့ၢ်ပျဲဒ်အံၤရုၢ်ရုၢ်န့ၣ် ပှၤလၢဘၣ်သံဘၣ်ဒိဘၣ်ဆါန့ၣ် အိၣ်ဒၣ်ပှၤသဝီဖိလီၤ. အဃိသတးဒီးန့ၣ် လၢ กัณวีร์ สืบแสง သနာ်က့ အိၣ်ဒီးတၢ်ထံၣ်လီၤပလိာ်လိာ်သးဘၣ်ဃးဒီးတၢ်ဂ့ၢ်တခါအံၤ, အဝဲပာ်ဖျါထီၣ်ဝဲဒၣ်ဒ်အံၤ, ယကလဲၤကပာ်ကွံာ်တၢ်ကွဲးလၢအတိခိၣ် ဒီးယကတဲပၠးဂ့ၤက့ၤထဲ အဝဲဒၣ် กัณวีร์ สืบแสง အတၢ်ကတိၤလီၤ. အဝဲမ့ၢ်ဝဲဒၣ်ဒ်သိးယတဲမုၢ်ကီၢ်န့ၣ်နီၤ เป็นธรรม party အဘျီၣ်ကရူၢ်တဂၤ, အဝဲစံးဝဲဒၣ်ဒ်အံၤ, လါထီၣ်အသီ 10 လါ August အခီပညီတၢ်တနံၤညါအံၤလီၤ. အဝဲကတိၤပာ်ဝဲဒၣ်ဖဲမဟါတနံၤ, အဝဲတဲဝဲဒၣ်ဒ်အံၤ, တနံၤညါအံၤ 10 8 2023 န့ၣ် အဝဲကဟံးန့ၢ်ဝဲဒၣ် တၢ်ဂ့ၢ်တၢ်ကျိၤ လၢအဘၣ်ထွဲဘၣ်ဃးလိာ်သးဒီး တၢ်ဂ့ၢ်လၢယတဲဖဲမုၢ်ကီၢ်န့ၣ် ပယီၤသုးတ့ၢ်လီၤမ့ၣ်ပိၢ်လၢအပှၤဒူၣ်ဖိထၢဖိ အပှၤထံဖိကီၢ်ဖိသ့ၣ်တဖၣ်အဒၢးအလီၢ်န့ၣ် အဝဲကဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ် ကဆှၢနုာ်ဃီၤဝဲဒၣ်လၢဘျီၣ်ကရူၢ် လၢကီၢ်ကၠီၣ်တဲၣ်ဘျီၣ်ကရူၢ်အတၢ်အိၣ်ဖှိၣ်ပူၤ ဒီးကဒုးကဲထီၣ်ဝဲဒၣ် ဂ့ၢ်ဂီၢ်အူ အတၢ်ဂ့ၢ်တၢ်ကျိၤတခါလၢကဘၣ်တၢ်ဟံးထီၣ်ဝဲဒၣ်တၢ်ဂ့ၢ်တခါအံၤ ကတိၤသကိးအီၤ လၢဘျီၣ်အပူၤန့ၣ်လီၤ. ဘၣ်မနုၤဃိသးလဲၣ် တဲဝဲဒၣ် ပကဘၣ်အိၣ်ဒီးတၢ်ကဟုကယာ် ပှၤသဝီဖိ ပှၤထံဖိကီၢ်ဖိလၢအအိၣ်လၢထံဆၢကီၢ်ဆၢ လၢယိၤကီၢ်လၢအလိၤလိာ်သးဒီးယိၤကီၢ်မုၢ်နုာ်တကပၤအံၤ တဲဝဲဒၣ်ဒ်န့ၣ် လၢထံဆၢကီၢ်ဆၢ အဝဲတဲဝဲဒၣ်ဒ်အံၤ, မ့ၢ်သ့န့ၣ် လၢယိၤတကပၤန့ၣ် ကဘၣ်အိးထီၣ်ဝဲဒၣ်ပဲတြီတခါကိးဝဲဒၣ်လၢ humanitarian corridor တဲဝဲဒၣ်လၢ ကျဲအဝဲအံၤန့ၣ် တမ့ၢ်လၢပအိးထီၣ်ဒ်သိးဒီးပှၤကီၢ်ပယီၤဖိသ့ၣ်တဖၣ်ကဟဲစံၣ်အိၣ်ဝဲဒၣ်လၢယိၤကီၢ်လီၤစိၤလီၤထီတမ့ၢ်ဘၣ်. တဲဝဲဒၣ် ပကမၤကျဲအဝဲအံၤန့ၣ် ဒ်သိးဒီးပှၤလၢအဟဲအိၣ် လၢလီၢ်ကျဲလၢယိၤကီၢ်တကပၤတကၠိၢ်တလီၢ်သ့ၣ်တဖၣ်မ့ၢ်ဂ့ၤ, အိၣ်တ့ၢ်လၢကညီကီၢ်လၢန့ၣ်တကပၤမ့ၢ်ဂ့ၤန့ၣ် ဒ်သိးဒီးတဲဝဲဒၣ် အကဘီၣ်ကၢ်လီၤဝဲဒၣ် ခံခီခံကပၤလၢာ်. ဘၣ်မနုၤအဃိသတးလဲၣ် ကိးမုၢ်ဆ့ၣ်ကိးမုၢ်ဂီၤအံၤန့ၣ် ပှၤပဘၣ်တူၢ်လိာ်ဘှဲၣ်မဲာ် တဲဝဲဒၣ်ပှၤလၢအဟဲဃ့ၢ်အီၣ်ကဒုသ့ၣ်တဖၣ်န့ၣ် အဃိသတးဒီးပမ့ၢ်မၤဒ်အံၤန့ၣ် အဲၣ်ဒိးတဲဝဲဒၣ်လၢကဲထီၣ်ပတၢ်ဝံတၢ်ယိးလၢကတၢၢ်ကတာ်တသ့ဘၣ်. အဃိသတးဒီးန့ၣ် ပှၤလၢအဘၣ်တူၢ်လိာ် ပှၤလၢအဘၣ်ဝံဖ့ၣ်မဲာ်တၢ်န့ၣ် မ့ၢ်ဒၣ် ယိၤပှၤဘၣ်မူဘၣ်ဒါလၢတၢ်ဖီလာ်သ့ၣ်တဖၣ်န့ၣ်လီၤ. ဒ်သိးဒီးအီဘီတီသဝီသးပှၢ်သ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ် အဲၣ်ဒိးဒုးကဲထီၣ်ဝဲဒၣ်တၢ်လီၢ်လီၤလီၤဆီဆီ လၢပှၤစံၣ်တၢ်ဒုးသ့ၣ်တဖၣ်န့ၣ် ကဟဲအိၣ်ဟဲဆိးဝဲဒၣ် ဝံၤဘျီန့ၣ် တၢ်လီၢ်အဝဲန့ၣ် ကဘၣ်မ့ၢ်တၢ်လီၢ်လၢသုပှၤတဘၣ်ဟဲတ့ၢ်လီၤမ့ၣ်ပိၢ် ပှၤတဘၣ်ဟဲခးလီၤတၢ်နီတစဲးတဂ့ၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ တၢ်လီၢ်အဝဲန့ၣ် ကဘၣ်မ့ၢ်တၢ်လီၢ် no fly zone မ့တမ့ၢ်ဘၣ်ခီန့ၣ် no fighting zone တဲဝဲဒၣ်ကဘၣ်အိၣ်ဝဲဒၣ်လၢကီၢ်ပယီၤအပူၤ တၢ်လီၢ်သ့ၣ်တဖၣ်န့ၣ် မ့မ့ၢ်ဘျီန့ၣ် လၢယိၤတကပၤခီန့ၣ် ဒ်သိးဒီး တုၤမ့ၢ်လၢ no fly zone တၢ်လီၢ်မ့ၢ်ကဲထီၣ်နီၢ်ကီၢ်သၢပျၢၤလံန့ၣ် လၢယိၤတကပၤသနာ်က့ ကဆှၢဃီၤဝဲဒၣ်တၢ်မၤစၢၤလၢအံၤ လဲၤဃီၤဝဲဒၣ်လၢန့ၣ်တပၤကညီအဂီၢ် အဃိသတးဒီးန့ၣ်ဒီး အဝဲန့ၣ်ဒီး ကမၤလီၤစှၤက့ၤဝဲဒၣ်လၢယိၤကီၢ် ပှၤဘၣ်မူဘၣ်ဒါလၢတၢ်ဖီလာ်သ့ၣ်တဖၣ်န့ၣ် အတၢ်ဖံးတၢ်မၤန့ၣ်လီၤ. ဘၣ်ဃးဒီးတၢ်ဂ့ၢ် no fly zone န့ၣ်န့ၣ် ဒ်သိးဒီးယတဲန့ၣ်လီၤ. မ့ၢ်တၢ်ဂ့ၢ်တခါလၢ ပကတဲတ့ၢ်မးယိၤ ပှၤထံၣ်တၢ်တုၤကွၢ်တၢ်ဖျါန့ၣ် အဂၤတအါဘၣ် လၢကဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤ ကဲဝဲဒၣ်တၢ်ဂ့ၢ်တခါလၢ ပှၤကွၢ်ကပၤဝဲဒၣ် ပှၤတပာ်လုၢ်ပာ်ပှ့ၤဝဲဒၣ်ဘၣ်. အဝဲတဒူၣ်န့ၣ်ဒုး စံၣ်တၢ်ဒုးဖးညါ အနံၣ် 60 အနံၣ် 70 လံ ကံတုၤလၢဆၢကတီၢ်ခါအံၤ အိၣ်လၢကစၢ်ကီၢ်ပူၤ အိၣ်လၢထံဆၢကီၢ်ဆၢလံန့ၣ် ပကတဲတ့ၢ်မးလၢဘၣ်ယိၣ်တၢ်ဒံး အကတၢၢ်ဘျီန့ၣ် ဒ်သိးဒီးသုကပူၤဖျဲးဒီးတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်န့ၣ် ကဘၣ်ဟဲခီဃီၤဝဲဒၣ်လၢယိၤကီၢ် ဘၣ်မနုၤအဃိသတးလဲၣ် ကျဲအိၣ်ထဲတဘိလီၤ. ကျဲအိၣ်ထဲတဘိလီၤ. အဃိသတးဒီး ယိၤပှၤထံၣ်တၢ်တုၤကွၢ်တၢ်ဖျါန့ၣ် အဲၣ်ဒိးတဲဝဲဒၣ် အဲၣ်ဒိးဒုးအိၣ်ထီၣ်ဝဲဒၣ် no fly zone တခါအံၤန့ၣ် တဘျုးဂၤဒ်လၢအပူၤကွံာ် ဘၣ်ဆၣ်နာ်က့ဒီး ပှၤတမၤဝဲဒၣ်နီၢ်နီၢ်ကီၢ်ကီၢ်ဘၣ်ဃးဒီးတၢ်ဂ့ၢ်တခါအံၤနီတဘျီဘၣ်. အဃိသတးဒီးန့ၣ်ဒီး တဝီညါအံၤ ကနဝံစူးစဲး အဝဲဒၣ် ကဟံးန့ၢ်ကဒီးဝဲဒၣ်တၢ်ဂ့ၢ်တၢ်ကျိၤတခါအံၤ ဆှၢနုာ်ဝဲဒၣ်လၢဘျီၣ်အတၢ်အိၣ်ဖှိၣ်ပူၤဖဲတနံၤညါအံၤ ကစံးကတိၤသကိးဝဲဒၣ် တမံၤဂ့ၤတလါဂ့ၤ ယဆိကမိၣ်သးမ့ၢ်ကမၤသးဒ်လဲၣ်ဒုး ပတဲတဘၣ်ဘၣ်. ဘၣ်ဆၣ်နာ်က့တၢ်ဂ့ၢ်တခါအံၤန့ၣ် မ့မ့ၢ်လၢ ก้าวไกล party န့ၣ် အဝဲ စိတ်ဝင်စား ဝဲဒၣ်ဒိၣ်မး ဘၣ်ဃးဒီးထံဆၢကီၢ်ဆၢတၢ်ဂ့ၢ်တၢ်ကျိၤ တၢ်ဆီၣ်ဘံးဆီၣ်ဘၢလၢကီၢ်ပယီၤပူၤသ့ၣ်တဖၣ်န့ၣ် အဃိသတးဒီးယဆိကမိၣ်သး လၢ ก้าวไกล party ဒုးကမၤစၢၤအီၤ ဘၣ်ဃးဒီးတၢ်ဂ့ၢ်တခါအံၤဒုး လဲၣ်ကိၢ်တၢ်ဃီ ယဆိကမိၣ်ယၤန့ၣ် အဝဲတဲဝဲဒၣ်ဒ်အံၤ ဘၣ်ဃးကနဝံ တဲဝဲဒၣ်ဒ်အံၤ ဘၣ်ဃးဒီးတၢ်ဂ့ၢ်တခါအံၤန့ၣ် ယိၤလီၤ ကဘၣ်မ့ၢ်ပှၤလၢအတီခိၣ်ရိၣ်မဲ ကဘၣ်မ့ၢ်ပှၤလၢအတီခိၣ်ရိၣ်မဲလၢ အာဆီယံ ကီၢ်စၢဖှိၣ်ပူၤန့ၣ် ယိၤလီၤ. ပှၤဂုၤပှၤဂၤမၤတသ့ဘၣ်. ဘၣ်မနုၤဒ်လဲၣ် တၢ်လီၢ်လၢအကဲထီၣ်တၢ်သဘံၣ်သဘုၣ်န့ၣ် မ့ၢ်ဝဲဒၣ်ယိၤဒီးပယီၤအကီၢ်ဆၢလီၤ တဲဝဲဒၣ်ဒ်န့ၣ်. ဒီးလၢအပူၤကွံာ်န့ၣ် တဲဝဲဒၣ်လၢ Indochina အတၢ်ဒုးန့ၣ် ယိၤ အဝဲဒၣ်မ့ၢ်ပှၤလၢ ပကတဲတ့ၢ်မးအံးထွဲကွၢ်ထွဲ ပှၤလၢအဟဲဃ့ၢ်မှံဟးဖျိးသ့ၣ်တဖၣ်န့ၣ် ဂ့ၤဒိၣ်မး ဂ့ၤဒိၣ်မး. အဃိသတးဒီးန့ၣ်ဒီး ထံဂုၤကီၢ်ဂၤစံးဘျုးစံးပတြၢၤဝဲဒၣ်ယိၤဒိၣ်မး. အဃိသတးဒီးန့ၣ် ဒ်သိးဒီးကကဲထီၣ် no fly zone လီၤတံၢ်လီၤဆဲးအဂီၢ်န့ၣ် ယိၤအပဒိၣ်ဒီးပယီၤပဒိၣ် ကဘၣ်ကတိၤသကိးတၢ်ဘၣ်ဃးဒီးတၢ်ဂ့ၢ်တခါအံၤ ကဘၣ်ပာ်လီၤဃာ်ဝဲဒၣ်တၢ်လီၢ်တၢ်ကျဲဖဲလဲၣ်တတီၤလဲၣ် လၢကဒုးကဲထီၣ် no fly zone ဒီးပကဘၣ်မၤသကိး တမ့ၢ်ထဲလၢယိၤကီၢ်တဘ့ၣ်ကဘၣ်လဲၤဆီၣ်သနံးသကိးပယီၤတမ့ၢ်ဘၣ်. ပမၤတသ့ဘၣ် တဲဝဲဒၣ်တဘ့ၣ်န့ၣ် ပကဘၣ်မၢ အာဆီယံ ကီၢ်စၢဖှိၣ်ကိးဘ့ၣ်ဒဲးဆီၣ်သနံးသကိးပယီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ် ပကဘၣ်ဘံးန့ၢ်ဆူၣ်ပယီၤ ဒ်သိးဒီးကဘၣ်အၢၣ်လီၤ မၤပိာ်ထွဲ အာဆီယံ အတၢ်နဲၣ်လီၤယဲၢ်ထံၣ်လၢအပူၤကွံာ်န့ၣ် ပကဘၣ်ဘံးဆူၣ်ထီၣ်ပယီၤတစဲးဖိ မၤကဲကဲအံၤန့ၣ် အဝဲ စ့စ့လီၤ ခီဖျိလၢတၢ်ဆီၣ်သနံးတအိၣ်ဘၣ်န့ၣ် ဒီးတၢ်တခါအံၤမ့ၢ်လီၤ ပထံၣ်ဘၣ်လၢအပူၤကွံာ် ယဖါတံၢ်တူၢ်န့ၣ် အဝဲဒၣ်တပာ်လုၢ်ပာ်ပှ့ၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဘၣ်. ဖဲပှၤမ့ၢ်ကမၤဃံးထီၣ်ပယီၤန့ၣ် အဝဲပျၢ်လီၤဝဲဒၣ် အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤဖုလဲၤဖုသုပယီၤကိးဘျီဒဲးနၤ ယကွၢ်ဃဲးဃဲး တၢ်ဆါမဲာ်ဘၣ်ယၤယမၤတဘၣ်. အဃိသတးဒီးန့ၣ် အဝဲအံၤ ကနဝံစူးစဲး အတၢ်ကတိၤပာ်ဖျါဝဲ တဲဝဲဒၣ်ပကဘၣ်ဖီၣ်လီၤသကိးစုဒီး အာဆီယံ ဃံးဃံးကလးလီၤ. ပကဘၣ်ဆီၣ်သနံးသကိးပယီၤ ဝံၤဘျီန့ၣ် ပကဘၣ်ဒုးအိၣ်ထီၣ် no fly zone လၢအဆိအံၤန့ၣ်လီၤ. ဝံၤဘျီန့ၣ် ပှၤမၤတၢ်ကစီၣ်သံကွၢ်ဝဲဒၣ် ကနဝံစူးစဲး တဲဝဲဒၣ်လၢပယီၤတဲဝဲသးတၢၢ်လီၤတၢ်လၢမ့ၣ်ပိၢ်န့ၣ် တၢ်လီၢ်ဝဲန့ၣ် တမ့ၢ်ပှၤသဝီဖိအတၢ်လီၢ်ဘၣ် တဲဝဲ မ့ၢ်ဒၣ်ပှၤလၢအထီဒါအီၤသ့ၣ်တဖၣ်အတၢ်လီၢ်လီၤ. ကနဝံ สืบแสง တဲဝဲဒၣ်လၢနပယီၤန့ၣ် တဲမ့ၢ်ဝဲကန့ၣ်ထီဘိ တဲမ့ၢ်ဝဲဒၣ်ကန့ၣ်ထီဘိလီၤ တဲဝဲဒၣ်လၢ တၢ်လီၢ်ဝဲန့ၣ် တမ့ၢ်ပှၤသဝီဖိအတၢ်လီၢ်ဘၣ် မ့ၢ်ဒၣ်ပှၤ ဝံသးစူၤ မ့ၢ်ဒၣ်ပှၤထီဒါအီၤသ့ၣ်တဖၣ်အတၢ်လီၢ်လီၤ. အဝဲတဲဝဲဒၣ်လၢ ကွၢ်ဖဲကဘၣ်သးတဲဝဲဒၣ်န့ၣ် အဃိသတးဒီးန့ၣ် ပကဘၣ်ဟံးဃာ် ဘၣ်ဃးဒီး no fly zone တခါအံၤန့ၣ် အဂ့ၢ် 800,000 ပကဘၣ်ဟံးန့ၢ် 800,000 အဃိသတးဒီးန့ၣ် တၢ်လီၢ်လၢပမ့ၢ်ဒုးကဲထီၣ်အီၤ မ့ၢ်န့ၢ်သပှၢ်ကတၢၢ်ဘျီန့ၣ် no fly zone အတၢ်လီၢ်န့ၣ် ကဘၣ်မ့ၢ်တၢ်လီၢ်တတီၤလၢ ကဘၣ်ပူၤဖျဲးဒီးကျိချံပှၤသၣ်နီၢ်နီၢ်ကီၢ်ကီၢ်, ကဘၣ်ပူၤဖျဲးဒီးကျိချံပှၤသၣ်အခီပညီန့ၣ်ဒီး ပှၤကဘၣ်အိၣ်ဝဲဒၣ်ဖဲန့ၣ်သ့, ကျိချံတဘၣ်လီၤတဲာ်ဘၣ်, တၢ်ဒုးတၢ်ယၤတဘၣ်ကဲထီၣ်ဘၣ် လၢ area ဟီၣ်ကဝီၤအဝဲန့ၣ်. အဃိသတးဒီးန့ၣ် တဲဝဲဒၣ်ယိၤန့ၣ် မ့ၢ်တဲလိၤလိၤန့ၣ် အိၣ်ဒီးတၢ်စိတၢ်ကမီၤဖးဒိၣ်ညါ လၢပယီၤအဖီခိၣ်, ဘၣ်မနုၤအဃိသတးလဲၣ် တဲဝဲဒၣ်ကီၢ်ခံဘ့ၣ်အတၢ်ရ့လိာ်မုာ်လိာ်န့ၣ် တမ့ၢ်ထဲလၢပဒိၣ်တကကိးပဒိၣ်အတၢ်ရ့လိာ်မုာ်လိာ်န့ၣ် မ့ၢ်တကးနီၢ်ဆိဘၣ်. လၢတၢ်ဖီလာ် ဒူသဝီခိၣ်နၢ်သ့ၣ်တဖၣ်အပတီၢ်ဒၣ်လဲာ်န့ၣ် တၢ်ရ့လိာ်မုာ်လိာ်ဒီးပယီၤအိၣ် တဲဝဲဒၣ်. အဃိသတးဒီးန့ၣ် ပမ့ၢ်ဟံးန့ၢ်တၢ်ဂ့ၢ်တခါအံၤ ပမ့ၢ်ဆီၣ်သနံးသကိးပယီၤ လၢာ်သူၣ်လၢာ်သးန့ၣ် သးဆိကမိၣ်လၢတၢ်သ့ၣ်တဖၣ်အံၤကဲထီၣ်ပာ်ထီၣ်ဝဲဒၣ်သ့န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် တနံၤညါအံၤ လါထီၣ်အသီ 10 န့ၣ် လါထီၣ်အသီ 10 တနံၤညါအံၤန့ၣ် တဲဝဲဒၣ်လၢသးကသူဝဲဒၣ် တၢ်သ့တၢ်ဘၣ်ခဲလၢာ်လၢအအိၣ် တၢ်ခွဲးတၢ်ယာ်ခဲလၢာ်လၢအအိၣ်သ့ၣ်တဖၣ်န့ၣ် သးကပတံထီၣ် သးကဆှၢနုာ် ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လၢဘျီၣ်ပူၤ ဒ်သိးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ကကဲထီၣ်ဝဲဒၣ်တၢ်ဂ့ၢ်တခါ လၢဘျီၣ်ပူၤကဟံးန့ၢ် ဒီးကကတိၤသကိးဝဲဒၣ် အပတီၢ်တုၤလၢအကတၢၢ်န့ၣ် ကဘၣ်အိၣ်ဒီးတၢ်ဆၢတဲာ် လီၤတံၢ်လီၤဆဲးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. ခါခါအံၤခီန့ၣ်ဒီး လၢယိၤကီၢ်န့ၣ် ပဒိၣ်မ့ၢ်တအိၣ်ဒံးဘၣ် ဘၣ်ဆၣ်သနာ်က့ တၢ်ကီတၢ်ခဲတအိၣ်ဘၣ်. တဲဝဲဒၣ်ဘၣ်မနုၤအဃိသတးလဲၣ် လၢတၢ်အိၣ်ဖှိၣ်ပူၤန့ၣ် ပှၤလၢအအိၣ်ဒီးမူဒါ လၢအံးထွဲကွၢ်ထွဲဘၣ်ဃးဒီးယိၤကီၢ်တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် နုာ်လီၤအိၣ်ဖှိၣ်သကိး ကဲတၢ်ခိၣ်တၢ်နၢ်အိၣ်တဘျုးဂၤညါ အဃိသတးဒီးပှၤသ့ၣ်တဖၣ်န့ၣ် အိၣ်ဒီးအမူဒါ လၢကဘၣ်ဟံးန့ၢ်တၢ်ဂ့ၢ်တၢ်ကျိၤတခါအံၤ တၢၣ်ပီၣ်သကိးန့ၣ်လီၤ. အဝဲန့ၣ်ဒီးတၢ်ကွဲးန့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ် no fly zone အတၢ်ဂ့ၢ်တဘျီကဒီး လၢ เป็นธรรม party အခိၣ်ကိးဝဲဒၣ်မံၤလၢ ကနဝံ สืบแสง အဝဲဟံးန့ၢ်ကတိၤသကိးဝဲဒၣ်တဘျီကဒီးန့ၣ်လီၤ. အဃိသတးဒီးန့ၣ် မ့မ့ၢ်လၢယဲဒၣ်အံၤတၢ်ဆိကမိၣ်န့ၣ် အဂ့ၤဒိၣ်မး ယဆၢမုၢ်လၢ်လၢကကဲထီၣ် ဘၣ်မနုၤအဃိသတးလဲၣ် ပထံၣ်ဘၣ်လၢပှၤ ဒ်သိးတခါခါအံၤ လၢကရံၣ်နံၣ်သ့ၣ်တဖၣ်နာ်က့ သုဝဲသ့ၣ်တဖၣ်စံၣ်န့ၣ် စံၣ်လၢ ပယီၤဟဲတၢၤလီၤတၢ်လၢ ဒူပူၤသဝီပူၤ လၢဒုက္ခသည် လၢ ကရံၣ်နံၣ်ကီၢ်ပူၤသ့ၣ်တဖၣ်ဒၣ်လဲာ်န့ၣ် တမ့ၢ်လၢအိၣ်ဘၣ်လီၢ်မုာ်ဘၣ်. နအိၣ်လၢဒုက္ခသည်ပူၤလံ ပယီၤသ့ၣ်ညါတၢ်ဝဲန့ၣ် ဒုက္ခသည် လဲၤတၢၤလီၤမ့ၣ်ပိၢ်. အဃိသတးဒီးအဝဲအံၤန့ၣ် ပယီၤအဝဲမၤထီၣ်သကဲးပဝးတခါန့ၣ် တလီၤအဲၣ်တလီၤကွံဘၣ်. လၢဟီၣ်ခိၣ်ဒီဖျၢၣ်သနာ်က့ အဝဲဒၣ်လၢပယီၤ စဲထိလီၤဃာ်ဝဲဒၣ်န့ၣ် ဘၣ်ဃးဒီးတၢ်ဒုးတၢ်ယၤန့ၣ် လီၤဆီဒၣ်တၢ်ပှၤသဝီဖိသ့ၣ်တဖၣ်န့ၣ် ကဘၣ်တၢ်ကဟုကယာ်အီၤန့ၣ် ပယီၤစဲထိလီၤဃာ်မ့ၢ်အိၣ် တဲဝဲဒၣ်လၢ 1992 န့ၣ် ဘၣ်ဆၣ်နာ်က့ဒီး ပယီၤစဲထိလီၤဃာ်သနာ်က့ ပယီၤတနီၣ်ဘၣ်လၢၤဘၣ်, တမၤပိာ်ထွဲဝဲဒၣ်ဘၣ်. အဃိသတးဒီးန့ၣ် ခးလီၤတၢ်ထုထု အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ် လၢဒုးသ့ၣ်ညါတံၤသကိးပှၤလၢအကွၢ်တၢ်ကစီၣ်သ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီး no fly zone အဂ့ၢ်အကျိၤန့ၣ်လီၤ. မ့ၢ်ကဲထီၣ်ပာ်ထီၣ်န့ၣ်ဒီး ယဆိကမိၣ်သးလၢမ့ၢ်တၢ်လၢအဂ့ၤဒိၣ်မးလီၤ. ပှၤလၢအစံၣ်တၢ်ဒုးသ့ၣ်တဖၣ်ဒီး ကလဲၤအိၣ်ကဒုဝဲဒၣ်ဖဲန့ၣ်န့ၣ် ဒ်သိးဒီးသုတကဲထီၣ်လၢယိၤကီၢ်တကပၤ အတၢ်ဝံတၢ်ယိးဖးထီဖးယွဲၢ်ဒ်အံၤတဂ့ၤ, တၢ်ဖံးစၢၤမၤစၢၤသ့ၣ်တဖၣ်န့ၣ် လၢယိၤကီၢ်န့ၣ် တုၤမ့ၢ်လၢ no fly zone မ့ၢ်ကဲထီၣ်သပှၢ်ကတၢၢ်န့ၣ် တဲဝဲဒၣ် တၢ်ဖံးစၢၤမၤစၢၤသ့ၣ်တဖၣ်န့ၣ် ကဘၣ်လဲၤခီဃီၤဝဲဒၣ်န့ၣ် ကဘၣ်လဲၤဆှၢဃီၤလၢန့ၣ်တကပၤန့ၣ် အခီပညီကဘၣ်မၤသကိးတၢ်အၢၣ်လီၤန့ၣ်လီၤ. အဝဲန့ၣ်ဒီး ပကဘၣ်ခိးကွၢ် မ့ၢ်ကကဲထီၣ်ပာ်ထီၣ်ထဲလဲၣ်ဒုးတဲတဘၣ်ဘၣ် ဘၣ်ဆၣ်နာ်က့ဒီး ပှၤလၢအအိၣ်ဒီးတၢ်ထံၣ်ဒ်အံၤသ့ၣ်တဖၣ်န့ၣ် စးထီၣ်ဟူးဂဲၤလံ ဒီးပဆၢမုၢ်လၢ်လၢအတၢ်ဟူးတၢ်ဂဲၤန့ၣ် ကကဲထီၣ်ပာ်ထီၣ်သပှၢ်ကတၢၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တဂီၤညါအံၤတၢ်ကစီၣ် လၢဒုးသ့ၣ်ညါတံၤသကိးပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.